ပှၤလၢအစံၣ်တဲၤတဲလီၤတၢ်ဖုၣ်န့ၣ် ဘၣ်ဆိၣ်ဂ့ၤဝဲလီၤ. လၢခံန့ၣ် ပှၤကကွဲးကဒီးတဘျီ အသရၣ်ဒိၣ်ထူဝါ တၢ်ဟဲတုၤဘြ့းစဘ့းတသ့ၣ်ညါပှၤနီတဂၤ, တဟဲနီၢ်ခီၣ်, တဲဘီ ပကဘၣ်တဲတစဲးဖိ, ယတဲ ယတၢ်လဲၤခီဖျိတစဲးဖိ, 2007 ဒီးပဟဲတုၤလီၤ ဖဲ Sydney မး မုၢ်စီၤ သးစဲမ့ၢ်သ့ၣ်ညါယဲ, အမ့ၢ်ပှၤသးစၢ်လၢအဖျဲးယၤ, 27, 2007 ဒီး April ပဟဲတုၤ, ဒီးပအိၣ်မူသကိးဖဲ Sydney န့ၣ်, ဒီးကနီၤဖီ ဒီးဟံၣ်ဖိဃီဖိအမိၢ်, ဒီးဟဲတုၤဖဲဝဲသ့ၣ်ညါဒီး ပှၤအိၣ်ယံၤဒီးနၤဝဲတန့ၢ်အခီထဲးနီတဂၤ, ဒီးဝဲပသးနံၣ်လါပှၤတခီထဲးဘၣ်, ပတမ့ၢ်လၢဖိသၣ်ခွါလၢၤ, ဝဲဟဲတုၤလီၤ 2007 ဒီး 2010 ခီယလဲၤပၠီဆူ Western, အနီၢ်ကီၢ်န့ၣ် Brisbane န့ၣ် ဖဲန့ၣ်ပှၤဟဲတဘျီ, ယဲန့ၣ် ပှၤလၢဟးတမုာ်ဘၣ်တဂၤ, ဒီးဟးဒီးတဘၣ်ဘၣ်နီတဘျီလီၤ တၢ်တကျၢၤန့ၣ်, ဘျီ ယမ့ၢ်သ့ၣ်ညါ ယဟဲအိၣ်ဖဲအံၤဒီး ကဘီကီးဝဲဒီး Sydney တကဲး, ဒီးကမၤသကိးဘၣ်တၢ်ဒီး တၢ်အိၣ်ဖှိၣ် ဒီးလဲၤတပူၤဂ့ၤတပူၤဂ့ၤဒ်မၤဝဲလီၤ. ဒီးပသရၣ် သရၣ်ဒိၣ်စါဒ့ တကွဲးယၤ တကွဲးယၤဘၣ်, အဃိဒီးယဟးကမၣ်, အဝဲသရၣ်ဒိၣ်ထူဝါဝဲကိး ပကိးလီၤသးဖိဒီးပသ့ၣ်ညါလီၤ ပကိးလီၤပကိး, ပကိးဒီးအဝဲကွဲးကွဲးယၤဒီး မနၤကဒီး အဝဲ ယဟဲပိာ်အခံန့ၣ် ယဟဲပိာ်သရၣ်ဒိၣ်ခံ, ဒီးပသရၣ်ဒိၣ်ဒုးပသ့ၣ်ညါအီၤ အဝဲသ့ၣ်ဝဲတၢ် တဲဝဲ professional အဝဲသ့ၣ် သ့လံာ်သ့လဲၢ်ဒီးအိၣ်ဘၣ်ကၠိ အိၣ်ဘၣ်ကီၢ်ဝဲ ပတအိၣ်ဘၣ်ကၠိ, ဒီးဟဲက့ၤကိးယၤသူကီးယၤဝဲယၤလဲၣ်ညါဘၣ် တၢ်ဟဲက့ၤကိးဘၣ်သုခံလီၤ. ကစၢ်ယွၤအဘျုးအဖှိၣ်လီၤ. ယဟဲဆူ Brisbane ဝံၤန့ၣ် ယဟဲယမါ ယမါဟဲကလီၤ, ယမါယပျးသုကူၣ်ဘၣ်သန့ၣ်, အဝဲ ယစ့ပျးသရၣ်ဒိၣ်ထူဝါဝံၤလံ, တမ့ၢ်ဘၣ်လၢယၤဒီးယမါတၢ်သဘံၣ်သဘုၣ်အဃိဒီး ပဟဲကဘီယူၤတဂၤတဘ့ၣ်တမ့ၢ်ဘၣ်, လၢနံၣ်ဆၢလါဆၢဒီး နံၣ်အသီဒီးနံၣ်အလီၢ်လံၤအဘၢၣ်စၢၤဝဲန့ၣ် ပအိၣ်ဃူအိၣ်ဖိးဂ့ၤဂ့ၤလီၤ တၢ်မၤပဟဲကဘီယူၤတဂၤတဘ့ၣ်, ဒီးပမံကဟံၣ်ဂၤတဖျၢၣ်, တၢ်န့ၣ်လီၤ. အဃိဒီး တၢ်မၤသးလၢပဟဲတဂၤတဘ့ၣ်န့ၣ် ကဘီယူၤန့ၣ် လၢကျဲဒ်လဲၣ်န့ၣ် ယဟဲတုၤအီစထြ့လယါမး ယဘၣ်ကီဘၣ်ခဲ, ဒီး 2010, မ့ၢ်ဘၣ်တဲ 2009 န့ၣ်မး, 2009, ဒီးယန့ၢ်တၢ်ဖံးတၢ်မၤ, ဒီး 2010 န့ၣ် ယမၤတၢ်တနွံတုၤလၢ 6 သီ, ယမၤတၢ်လၢာ်ဂံၢ်လၢာ်ဘါလီၤ. ဒီး ပမ့ၢ်ဘၣ်တဲလၢအဖုၣ်န့ၣ် ဖဲ 2018 န့ၣ် ယဟံးန့ၢ် အါတၢ်မူဒါလၢတၢ်ဖိတၢ်ဖံးတၢ်မၤပူၤဒီး ယဆှီလီၤက့ၤယတၢ်မၤ, ဒီးခဲအံၤန့ၣ် ပအိၣ်ဘၣ်, အခဲအံၤန့ၣ် လၢပူၤကွံာ် ပန့ၢ်လိာ်သးပအိၣ်ခံဂၤ, ခဲအံၤန့ၣ် ပအိၣ်ခံဂၤလီၤ. ပကွၢ်လီၤမဲာ်ခံဂၤ ပဘျီပကွၢ် ပဘျီပကွၢ်, ဒီး မဟါကယလဲၤလၢစ့ၢ်ကပူၤ 25 နံၣ်အ Jubilee ဒီး ယတမ့ၢ်ပှၤသ့လံာ်သ့လဲၢ်ဘၣ်ဆၣ် ယဆၢထၢၣ်ဘၣ်လၢပှၤ 1400 ယၤအမဲာ်ညါ, ကစၢ်ယွၤပာ်လၤပာ်ကပီၤယၤ, ဒီးယလဲၤဒီး ယဆိကမိၣ်ယမါတဂၤဒီး အဝဲကွၢ်ကစၢ်ဒီးမုၢ်တနံၤလဲၤတုၤလၢအီစထြ့လယါ 2007, ကွၢ်ဖိ ကွၢ်ဖိ, ဟးဖးတၢ်ဖိ ယတအဲၣ်န့ၣ်, ယအဲၣ်ယမါ ယအဲၣ်ယဖိဒိၣ်န့ၣ် ယမါမ့ၢ်တမ့ၢ်ယဲ, အဝဲဘၣ်ကွၢ်ဒီးအဖိဒီး ခဲအံၤဖိဒီး အဖိသဒါဒီးအိၣ်လၢ 17, 18 လံဒီး အဝဲန့ၣ်ဘၣ်အိၣ်ဒီးလၢဟံၣ်ဒီး ယဲယဟးလိာ်သးလၢစ့ၢ်ကပူၤ, ယသ့ၣ်နီၣ်အကၠီဒီးလီၤယဟးန့ၣ်, အဃိယဟးက့ၤတုၤဝဲတၢ်မၤသးယလဲၣ်န့ၣ်, အဝဲ မ့ၢ်မိၢ်တဂၤလၢအဘၣ်အိၣ်လၢဟံၣ်ဒီး ပကဟဲလိာ်ကွဲလၢ Brisbane မး, ပဟဲ Brisbane ဝဲန့ၣ် ပတၢ်အိၣ်ဖှိၣ်ဝဲန့ၣ်ကလီၤလၢ Brisbane ဘၣ်, KBC, ယဲဝဲန့ၣ် ယအိၣ်ဒီးယမူဒါတခါအဃိဒီး ယပှ့ၤကဘီယူၤလဲၤမၤဒီးယဟဲ ဒီးတၢ်တကဲထီၣ်ဘၣ်အဃိဒီး တကဲထီၣ်ဘၣ် ပဘၣ်ဟဲကဲထီၣ်လၢပဘၣ်ဟဲလီၤ. ဒီးပဟဲခဲအံၤ ဒီးပထံၣ်လိာ်သးဒီးပသရၣ်ဒိၣ်, ဒီးပသရၣ်ဒိၣ်ဒ်ပတတဲလၢၤဘၣ်, ယအပၢ်အတၢ်မၤဂ့ၤယၤတခါ, အဃိဒီးယအဲၣ်ဒိးတဲပျးသုမး ယပာ်ကဖၢဝဲဒၣ်လၢ သရၣ်သးပှၢ်တဂၤ, ဖဲ 22 လါ September န့ၣ် အဝဲဒၣ်ဖုဖါတံၢ်သရၣ်ကထ့ၣ် အဝဲလဲၤပာ်လီၤယၤလၢတၢ်သးခုကစီၣ်တၢ်မၤလိလၢကးဒဲးန့ၣ်, ဒီးယဲယလဲၤန့ၣ်ဒီးယသးစၢ်, ဒီးဖဲန့ၣ်အခါပဖိသၣ်ခွါဒီးပှၤတအိၣ်ဒၣ်ဝဲန့ၣ်လီၤ. ဒီးဖါတံၢ်သရၣ်န့ၣ် တၢ်လၢယပာ်သးတခါန့ၣ် အဝဲမဲာ်ချံဂ့ၤန့ၣ် ယဲယမဲာ်ချံတဂ့ၤ, အဝဲ ပှၤလဲၤပာ်လီၤယၤန့ၣ် ဖဲန့ၣ်တၢ်အိၣ်ဖှိၣ်န့ၣ် သဘံၣ်သဘုၣ်, ဒီးယဲဝဲန့ၣ် ပှၤဆှၢလၢယွၤဖဲတၢ်ပၢၢ်ဆၢ, လၢယဲဝဲန့ၣ် တကဲတကဲန့ၣ် ပှၤဆှၢလၢယွၤဒီးယလဲၤန့ၣ်, ဒီးပှၤလဲၤဖီၣ်လၢယွၤန့ၣ်, မ့ၢ်ဘၣ်တဲန့ၣ် ခဲအံၤအိၣ်တ့ၢ်ဒီးသရၣ်ဒိၣ်သ့ဒီးသရၣ်ဒိၣ် သရၣ်စဲးခံဂၤလၢသရၣ်ဒိၣ်စဲးခံဂၤ, အဂၤလၢက့ၤလၢာ်လံ ဒီးဖါတံၢ်သရၣ်န့ၣ် ဖဲန့ၣ်ခါပအီမိၢ်, အီမိၢ်, အကစၢ် ဟဲက့ၤပလဲၤပာ်လၢယွၤဝံၤဒီး ပှၤမၤတၢ်ရဲၣ်တၢ်ကျဲၤဝံၤ, တၢ်ပာ်လီၤသရၣ်မနုၤမနုၤတၢ်ရဲၣ်တၢ်ကျဲၤဝံၤဘီ, အဝဲဟဲက့ၤဆ့ၣ်နီၤလၢကပၤဒီး ချံပူၤမ့ၢ်ပလဲၤဒီးလၢချံပူၤဒီး အဝဲတဲယၤသရၣ်, သရၣ်ဂ့ၤထူဧၢ, နပာ်သူၣ်ပာ်သးဧါ, ဖုယတပာ်သးဘၣ်ဖါတံၢ်, နပှၤန့ၣ် ပှၤအိၣ်ခံဒူၣ်ဒီး တဲ ပှၤအိၣ်ခံဒူၣ်, ပှၤအိၣ်ခံဒူၣ်တဲ တဲလၢတၢ်အိၣ်ဖှိၣ်သးပှၢ်ခံဂၤန့ၣ် တဂၤန့ၣ်ပာ်သးနၤ, တဂၤန့ၣ်တပာ်သးနၤဘၣ်, အဃိပလီၢ်နၤ, ဒီးတုၤလၢယလဲၤလီၤအိၣ်ဘၣ်နံၤသီအါထီၣ်မ့ၢ်က့ၤ နာ်က့တၢ်လၢအလီၤဆီဘၣ်ယၤတခါန့ၣ် အဝဲတၢ်ကတိၤတကတၢၢ်ဝဲန့ၣ်ဘၣ်. ပှၤလၢအအဲၣ်နၤတဂၤန့ၣ် မုၢ်တနံၤန့ၣ် က opposite ဒီးနၤ, ပှၤလၢအတအဲၣ်နၤတဂၤန့ၣ် မုၢ်တနံၤန့ၣ် ကကဲထီၣ်နသကိးလၢအဂ့ၤတဂၤလီၤ. ဒီးဖဲန့ၣ် အဝဲတဲဒၣ်န့ၣ် လၢထီၣ်ပှဲၤထီၣ်, ဒီးအဝဲဟ့ၣ်ယၤ ပကတဲအဂီၢ်နံၣ်မ့ၢ်န့ၣ်အဃိဒီး ယလဲၤအိၣ်ဖဲတၢ်အိၣ်ဖှိၣ်ဝဲန့ၣ်န့ၣ် မ့ၢ်ဘၣ်တဲခဲအံၤပှဲၤဒီး ပမၤဘၣ်တၢ်သးခုကစီၣ်ဖဲတၢ်မၤပှဲၤဒီးနံၣ် 30, ဖဲမဟါကယမၤယတၢ်ချီ 25 နံၣ်, ဒီးကစၢ်ယွၤဆိၣ်ဂ့ၤယၤမး လၢအဝဲအပၢ်အတၢ်မၤဂ့ၤယၤ, ဒီးပကတဲမးဟ့ၣ်ယၤဂီၢ်နံၣ် အဃိဒီးယအိၣ်လၢတၢ်ပလီၢ်ပဒီသး, ဒီးယမၤဘၣ်တၢ် သးခုကစီၣ်တၢ်ဖံးတၢ်မၤတုၤလၢမုၢ်ဆါတနံၤ, ဒီးအခဲအံၤန့ၣ် သုအိၣ်ဒၣ်ထဲပှၤ professional, ပှၤကူၣ်ဘၣ်ကူၣ်သ့ ပှၤသ့လံာ်သ့လဲၢ်လီၤ. သုဒုးဆၢထၢၣ်ယၤလၢသုမဲာ်ညါဒီးသုဘၣ်ကနၣ်ယကလုၢ်န့ၣ်, အဃိဒီးစံးဘျုးကစၢ်ယွၤ လၢက့ခါတၢ်ကတိၤန့ၣ် လံာ်စီဆှံလံဃုထၢဝဲန့ၣ် လၢက့ခါတၢ်ကတိၤန့ၣ် ကဖးန့ၣ် ပကနၢ်ပၢၢ်တမံၤ လၢ မ့ၢ်စံးလံာ်စီဆှံ လံာ်စီဆှံအတၢ်ကျိၤန့ၣ် ပကနၢ်ပၢၢ်တမံၤ လၢ 12:1-2 န့ၣ် ရိမ့ၤ 12:1-2 န့ၣ် လၢတၢ်န့ၣ်အဃိ ယဒီပုၢ်ဝဲၢ်သ့ၣ်ဧၢ, မ့ၢ်လၢကစၢ်ယွၤအတၢ်သးကညီၤဒိၣ်ဝဲအါဝဲလၢပဂီၢ်အဃိ, ယဃ့ကညးသုလၢသုကလုၢ်ထီၣ်သုသးဒ်တၢ်လုၢ်မူစီဆှံ ကစၢ်ယွၤ, ဆူကစၢ်ယွၤ ပာ်စီဆှံသုသးလၢ အတၢ်မၤအဂီၢ်ဒီးမၤ မၤသးခုအီၤတက့ၢ်. တၢ်အံၤမ့ၢ်တၢ်ဘူၣ်ထီၣ်ဘါထီၣ်အမ့ၢ်အတီလၢအကြၢးဒီး အကြၢးန့ၣ်လီၤ. တၢ်လုၢ်မူစီဆှံ ဖဲန့ၣ် တနံၤန့ၣ်မ့ၢ်သီသီသံၣ်ဘှဲအဃိ သီသံၣ်ဘှဲတုၤဒၣ်လဲာ် သီသံၣ်ဘှဲကတၢၢ် တနံၤတၢ်အမူ 2022 နံၣ်န့ၣ် ပအဲၣ်ဒိးက့ၤအိၣ်မူဘၣ်ဆၣ်ဒီးတသ့လၢၤလီၤလီၤလီၤ. အဃိဒီးတနံၤတၢ်လၢယတဲန့ၣ် ဘၣ်သ့ၣ်သ့ၣ်က opposite ဒီးသု ဘၣ်သ့ၣ်သ့ၣ် သုတူၢ်လိာ်ကသ့, သုတူၢ်လိာ်သ့ဂ့ၤ သုထီဒါဒီးသုဂ့ၤန့ၣ် တၢ်လၢယတဲအံၤန့ၣ် ယတဲဒၣ်ကစၢ်ယွၤ အတၢ်ဟ့ၣ် ဟ့ၣ်သါယၤ တၢ်လုၢ်မူစီဆှံဖဲအံၤန့ၣ် တၢ်ကတိၤ လၢလံာ်စီဆှံလီၢ်လံၤပူၤန့ၣ် ပထံၣ်ဘၣ် တၢ်အိၣ်သးတမံၤ ဆၣ်ဖိကီၢ်ဖိသ့ၣ်တဖၣ်န့ၣ် ဘၣ်တၢ်မၤသံအီၤ ဒီးဘၣ်တၢ်လုၢ် ညီညီဖိလီၤ ပနၢ်ပၢၢ်အီၤသ့လီၤ. ဘၣ်ဆၣ်ဒီးလၢလံာ်စီဆှံအသီပူၤန့ၣ် ယၤအံၤ ပဝဲကိးဂၤဒဲး တၢ်လုၢ်မူစီဆှံန့ၣ် မ့ၢ်ဒၣ်တၢ် အဃိဒီး တၢ်မၤသးလၢ ပဝဲပလုၢ်ပလၢ်အိၣ်လၢ တၢ်မဲာ်ညါဝဲန့ၣ် ပဟဲထီၣ် မ့တမ့ၢ်ဒီးသရိာ်ပူၤန့ၣ် ပဟဲထီၣ်လၢပဘ့ၣ်ဒီးပခီၣ်ဖဲ ယက့ၤလၢထံမိၢ်ပှၢ် သရိာ်တဖျၢၣ်န့ၣ်အိၣ်လၢတၢ်ခဲကျါ ဒီးယတပာ်သးဘၣ်, ယတပာ်သးဘၣ်နီတကီၢ်လီၤန့ၣ် ယလဲၤ ပှၤဝဲလဲၤအိးထီၣ်န့ၢ်ယၤလၢ weekday မး လၢမုၢ်ဂၤနံၤလီၤ တမ့ၢ် Sunday အဝဲလဲၤအိးထီၣ်န့ၢ်ယၤဒီး ယလဲၤနုာ်လီၤန့ၣ် ယလဲၤနုာ်လီၤ ယဟးကွၢ်ဒီးဂ့ၤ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  ဒီးအဝဲတဲယၤသရၣ်ဝဲဒၣ် နဟဲဒၢးဒီးခီၣ်ဖဲဒီး အ sorry ယထီၣ်ဒီးယခီၣ်ဖဲဒီး ယကၠီလီၤ. ပတသ့ၣ်ညါလီၤပသးလၢ တၢ်လုၢ်မူစီဆှံန့ၣ် တၢ်ဝံဘၣ်. ပသ့ၣ်ညါလၢ building, တၢ်လၢ building န့ၣ် တမ့ၢ်ဘၣ် တၢ်လုၢ်မူစီဆှံ, တၢ်လုၢ်မူစီဆှံန့ၣ်လီၤ. အဃိဒီး ဖဲန့ၣ်ပထံၣ်ဘၣ်လၢ တၢ်ကတိၤလၢက့ခါတၢ်ကတိၤန့ၣ် ကိးနံၤဒဲးပတၢ်အိၣ်မူန့ၣ် ပှၤခရံာ်ဖိကိးဂၤဒဲး ကဘၣ်အိၣ်မူဒ်တၢ်လုၢ်မူဆူယွၤကစၢ်အအိၣ် ကိးနံၤဒဲးန့ၣ်လီၤ. လၢက့ခါတၢ်ကတိၤအဃိဒီး ဖဲန့ၣ် တၢ်လၢ 2022 အခဲအံၤပတုၤဆူ 2023 လံ, ယဆိကမိၣ် ယတတုၤဂီၤဆူ 2023 လၢၤဘၣ်. ဘၣ်မနုၤလဲၣ်န့ၣ် ယတၢ်အိၣ်ဆူၣ်အိၣ်ချ့တဂ့ၤဘၣ်. အခဲအံၤန့ၣ် ယကွၢ်လီၤပှၤလၢဖီၣ်ဝဲဒၣ်စဲးတဂၤန့ၣ် ယတထံၣ်အမဲာ် ဒီးယတမ့ၢ်ပှၤသးပှၢ်လၢၤဘၣ် အဃိယမဲာ်ချံတဂ့ၤလၢၤ တမ့ၢ်. အဃိန့ၣ် သုဝဲသု ပဝဲဒၣ်လၢပမ့ၢ်ပှၤသးစၢ်သ့ၣ်တဖၣ် ပကဘၣ်သ့ၣ်ညါလၢ သးစၢ်မ့ၢ်ဂ့ၤသးပှၢ် ပကဘၣ်သ့ၣ်ညါလၢ တၢ်လုၢ်မူဝံန့ၣ် တၢ်လုၢ်မူစီဆှံန့ၣ် ပနီၢ်ခိန့ၣ်မ့ၢ်တၢ်လုၢ်မူစီဆှံအဃိဒီး အဆၢဖိ 2 ခါန့ၣ် တဘၣ်အိၣ်မူထိၣ်သုသးဒီး ပှၤဟီၣ်ခိၣ်ဖိတဖၣ် အတၢ်အိၣ်မူအတီၤတဂ့ၤ. မ့မ့ၢ်တခီ ပျဲယွၤလဲလိာ်သု လၢသုသူၣ်ကံၢ်သးလဲ ခီဖျိတၢ်လဲလိာ်ကွံာ် သုတၢ်ဆိကမိၣ် လၢာ်လၢာ်ဆ့ဆ့တက့ၢ်. ဖဲန့ၣ် သုကသ့ၣ်ညါ ကစၢ်ယွၤအတၢ်ဘၣ်အသး, တၢ်လၢအဂ့ၤ, ဒီးတၢ်လၢအဒုးသးခုသးမုာ်, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်လီၤ. ဖဲယကတဲလၢ ဘၣ်ထွဲဒီးတၢ်အိၣ်သးလၢခါပူၤ, ဒီးတၢ်အိၣ်သးလၢခါခဲအံၤ မုၢ်ဂၤဒီးတၢ်အိၣ်မူ, ဒီး 2023 တၢ်အိၣ်မူ. အဃိဒီးတၢ်ကတိၤဒုးတဲဝဲဒၣ်လၢ Mind for the Child. ဘၣ်မနုၤလၢယတဲဒ်န့ၣ်လဲၣ်န့ၣ် ပဟဲဆ့ၣ်နီၤလၢ sofa အဖီခိၣ်, ယနၢ်ပၢၢ်လၢတၢ်အိၣ်ဖှိၣ်ကိးဖုဒဲးန့ၣ် တၢ်ဆါမး, ပဟဲဆ့ၣ်နီၤလၢ sofa အဖီခိၣ် ဘၣ်ဆၣ်ပတသ့ၣ်ညါလီၤပသးလၢပအိၣ်လၢ sofa အဖီခိၣ်. ပမ့ၢ်ဝဲန့ၣ် ပဆိကမိၣ်တၢ်လၢ ပအိၣ်ခီလံအဖီခိၣ်ဒီးတန့ၢ်ဘၣ်. ဘၣ်မနုၤန့ၣ် တၢ်ဆီတလဲန့ၣ် တၢ်ဆီတလဲလၢအဒုးအိၣ်ဒီးတၢ်ကီတၢ်ခဲ. အဃိဒီးခဲအံၤသုမ့ၢ်ကဲဖိသၣ်ခွါ, သုတဘၣ်က့ၤဃုသုတၢ်အဲၣ်တီလၢကီၢ်ယိၤကီၢ်ယဲၢ်မ့ၢ်က့ၤဃုဘၣ်. ခဲအံၤကဘၣ်ဝဲလၢအတိၤ, ကဲထီၣ်တသ့ဘၣ်န့ၣ်တမ့ၢ်ဘၣ်. ဘၣ်မနုၤန့ၣ် ခဲအံၤန့ၣ် ပထံၣ်ဘၣ်လၢ ပဖိသၣ်ခွါဒီးပအဲၣ်ဒိးကဲထီၣ်က့ၤပှၤမုၣ်ကနီၤဒီး ပမုၣ်ကနီၤဒီးပအဲၣ်ဒိးကဲထီၣ်က့ၤပှၤပိာ်ခွါဒီး အဝဲန့ၣ်တၢ်ဆီတလဲ လၢနဂ့ၢ်လိာ်တသ့, နဂ့ၢ်လိာ်တသ့. ဘၣ်မနုၤန့ၣ် နဘၣ်လဲၤခီဖျိအိၣ် နဘၣ်လဲၤခီဖျိ. အဃိဒီး အခဲအံၤန့ၣ် ဒ်သိးဒီးသရၣ်ဒိၣ်စါဒ့ အဝဲသ့ၣ်မၤလိအဝဲတၢ်ကၠၢ်ကၠၢ်နးနးလၢယဲဒ် ယတကျၢၤဘၣ်. ဘၣ်ဆၣ်ဒီးတၢ်လၢယသ့ၣ်ညါန့ၣ် အခဲအံၤန့ၣ် ပှၤလၢအဟံးန့ၢ်ဝဲဒၣ် Mary Celebrate လၢထံကီၢ်ဝဲပူၤန့ၣ် နဘၣ်သူတၢ်ကတိၤန့ၣ် တမ့ၢ်ဘၣ် လံာ်စီဆှံဒုးတဲဝဲပိာ်မုၣ်ဒီးပိာ်ခွါ, နာ်က့န့ၣ် ခဲအံၤန့ၣ် အဝဲတဲက့ၤဒၣ် ပှၤခံဂၤ. အဃိန့ၣ် တၢ်အိၣ်သးသ့ၣ်တဖၣ်န့ၣ် ခဲအံၤန့ၣ် ပှၤတဂၤကဲဒၣ်မ့ၢ်အပိာ်ခွါလီၤ အယ့ပိာ်ခွါ, အဝဲခဲအံၤလဲၤကဲထီၣ်က့ၤ ဆီတလဲက့ၤအသး, ကတိၤတၢ်ဒ်သိးမံမံမၤမၤလဲၣ်, တၢ်ဘၣ်ဃးဒီးနၤမနုၤလဲၣ် ဘၣ်ဆၣ်ဒီး ခီမ့ၢ်န့ၣ် အဝဲန့ၣ်တမၤနၤနီတမံၤဘၣ်. အဝဲအိၣ်ဒၣ်တၢ်လၢဆီတလဲအသးဆူပိာ်မုၣ်ဒီးအိၣ်ဒၣ်တၢ်လၢ ဝဲအဃိန့ၣ် ပထံၣ်ကပိာ်ထံကပၤတၢ်ဒ်န့ၣ်အသိးသ့ၣ်တဖၣ်န့ၣ် လံာ်စီဆှံတဒုးန့ၢ်အီၤဘၣ်. အဃိဒီး လီၤဆီဒၣ်တၢ်လိာ်ခိၣ်လိာ်ကွဲမး, အခဲအံၤပှၤလၢအကွၢ်တၢ်ဂဲၤ ပှၤဝဲဖးဒိၣ်လၢစံၣ်ဖီ စံၣ်ဖီလိာ်သး အပိာ်မုၣ်, စံၣ်ဖီအပိာ်ခွါ, ပိာ်ခွါစံၣ်ဖီအပိာ်မုၣ်, ဝဲပစံၣ်ဖီကဒီးပှၤပိာ်မုၣ်ယဲ ပမၤနၢ်ဘၣ်သ့ၣ်န့ၣ် တၢ်အိၣ်သးန့ၣ် တၢ်ကီတၢ်ခဲလၢတၢ်တလီၤပလိာ်ဘၣ်သ့ၣ်တဖၣ်, တၢ်ကီတၢ်ခဲလၢတၢ်တလီၤပလိာ် အဒိန့ၣ် လၢတၢ်ဆီတလဲအဃိဒီး မီထိၣ်လၢ 1885 န့ၣ် နကွၢ်လီၤဝဲလၢလံာ်ယီၢ်, ဖဲန့ၣ်ပှၤလၢအဒိးသ့ၣ်တဖၣ်န့ၣ် အမဲာ်ဝီဘၣ်, ဒိၣ်ဒီးရှုံးမး, ကွၢ်ဂ့ၤမးလီၤ. လၢအဝဲသ့ၣ်အက့ခါန့ၣ်ဝဲန့ၣ် ကွၢ်ဂ့ၤ, ဘၣ်ဆၣ်ဒီးခဲအံၤန့ၣ် နကဒၢးမီထိၣ်လၢ 1885 နံၣ်န့ၣ် နဟးလၢကျဲကပၤန့ၣ် လီၤဆီဒီး ပှၤတကူၣ်ဟးမီလံယီၤလၢအဖီခိၣ်, လဲၤလၢ ယမီကါဒီး အဝဲလဲၤလၢယပၤ လဲၤဒီးလၢတၢ်ကလူးထဲန့ၣ် ယဘၣ်ပျံၤဘၣ်ဖုးလီၤ. ဒ်န့ၣ်အသိး လၢအပူၤကွံာ်အနံၣ် 50 ပတၢ်ပၢၢ်ဆၢ တၢ်ပူၤကွံာ်မးယတဲ, ဒီးခဲအံၤ ပတၢ်ပၢၢ်ဆၢ တၢ်အိၣ်သးသ့ၣ်တဖၣ်န့ၣ် တဒ်သိးလီၤ. လၢအပူၤကွံာ်အနံၣ် 30 ဒီးခဲအံၤ တၢ်အိၣ်သးတဒ်သိးလီၤ. လၢတၢ်ကူတၢ်ကၤလၢ ပူၤကွံာ်သ့ၣ်တဖၣ် ပထံၣ်ဘၣ်လၢအီစထြ့လယါန့ၣ် ပှၤလၢအလဲၤဘၣ် museum တအိၣ်ဘၣ်နီတဂၤဘၣ် ခဲပှၤလဲၤကီၢ်န့ၣ် ပှၤတၢ်ကိၢ်လီၤဝါတၢ်အိၣ်မူလၢညါန့ၣ် ဖဲအံၤပထံၣ်ဘၣ်လၢသရၣ်မၤဝဲဒၣ် တၢ်လီၢ်ခံ background န့ၣ်တြီ တၢ်အိၣ်သး ပှၤကညီ ပှၤကိၢ်လီၤဝါမုၣ် ကိၢ်လီၤဝါခွါလၢညါ ပူၤကွံာ်အနံၣ် 70 80 န့ၣ် အဝဲသ့ၣ်ကူသးဘံၣ်ဘံၣ်ဖုဖိကၢ်နၤလီၤ. အခဲအံၤန့ၣ် ယမၤဒ်ယမၤဂၤဒီး ယ computer တၢ်သ့ၣ်တဖၣ်န့ၣ် ဘၣ်ဆၣ်ဒီး ယတဟဲတုၤယ computer ဘၣ်အဃိဒီး ယဆိ ဘၣ်န့ၣ် အခဲအံၤန့ၣ် ကူသးန့ၣ်တၢ် အပအိၣ်တပာ်ပၢ်တပာ်န့ၣ်ကွၢ်ဒီး တၢ်အိၣ်သးလၢနဆီတလဲအီၤမ့ၢ်တသ့န့ၣ် ဆီတလဲနတၢ်ဆိကမိၣ်တက့ၢ်. တၢ်လၢယတဲ တၢ်အိၣ်သးလၢ နဆီတလဲအီၤမ့ၢ်တသ့န့ၣ် ဆီတလဲနတၢ်ဆိကမိၣ်တက့ၢ်. လၢတၢ်အိၣ်ဖှိၣ်အပူၤ, ပတၢ်အိၣ်သးခဲအံၤန့ၣ် ပသးဝံၣ်ခရံာ်စီဆှံ, လၢညါန့ၣ်ခရံာ်စီဆှံတအိၣ်ဘၣ်. လၢယလဲၤအိၣ်ကၠိလၢ 87, မ့ၢ်ဘၣ်တဲလၢအပူၤကွံာ်အနံၣ် 50, တဲ, ပှၤဟဲနုာ်လီၤဆူကျိာ်ဝဲန့ၣ်, ပှၤဟဲနုာ်ဝဲ ပှၤဖိသၣ်ဖးဒိၣ်ခဲလၢာ်ခဲဆ့န့ၣ် ဟဲနုာ်လီၤဝဲန့ၣ်ဒီး အိၣ်ဆ့ၣ်နီၤန့ၣ် ဂုာ်တံၢ်ဘီၣ်ပြံ တသီၣ်နီတ အခဲအံၤတမ့ၢ်လၢၤ. အဃိဒီးတၢ်ယအဲၣ်ဒိးပာ်တီၢ် တၢ်ဂ့ၢ်နွံမံၤ, ခီဖျိလၢတၢ်ဆီတလဲအဃိ, ခီဖျိလၢပတၢ်ဆီတလဲအဃိ, လၢ 2023 နံၣ် ပတၢ်လဲၤခီဖျိအပူၤန့ၣ် တၢ်တမံၤန့ၣ် ဟးထီၣ်ကွံာ်လၢ တၢ်ဆိကမိၣ်လၢအပူၤကွံာ်သ့ၣ်တဖၣ်အပူၤတက့ၢ်. ပအိၣ်ဒၣ်လီၢ်တန့ၢ်ဘၣ်. ခံဘီတဘီန့ၣ် တဘၣ်ပျဲတၢ်လၢအပူၤကွံာ်သ့ၣ်တဖၣ်, ဒိၣ်စိလၢနတၢ်အိၣ်မူ, နတၢ်အိၣ်မူခဲအံၤ, နတၢ်အိၣ်မူခဲအံၤအပူၤတဂ့ၤ. တဘၣ်စိာ်ခီဒီးစူးတံၢ်ဂၤ, ယမ့ၢ်န့ၣ် ယဆၢထၢၣ်ဒီးလၢယဖီလၢစု, ယတဟးဖးဘၣ်. တဘၣ်စူးတံၢ်ဂၤအီၤ, ဖီၣ်တံၢ်ဂၤအီၤတုၤခဲအံၤတဂ့ၤ. ယဖိသၢဂၤတဂၤ, ယဖိသၢဂၤတဂၤန့ၣ် အဝဲကထီၣ်ဝဲဒၣ် တၢ်မၤလိလၢဘၣ်ထွဲဒီး တၢ်အိၣ်ဆူၣ်အိၣ်ချ့, ဒီးယဲန့ၣ် ကဲဒၣ်တၢ်ယတသ့လံာ်သ့လဲၢ်န့ၣ် ယအဲၣ်ဒိး ယတသ့လံာ်ဘၣ်တဂ့ၤ ယအဲၣ်ဒိးယဖိသ့လဲၢ်, တၢ်ဘၣ်ပျးသနာ်, ဒီးယဖိဂၤကထီၣ်တၢ်မၤလိဘၣ်ပတီၢ်, ကိးဝဲဒၣ်ဝဲသီၣ်ဘၣ်ယၤမ့ၢ်မုာ်ဖိဒီး, တၢ်ဘီယမ့ၢ်သံဘၣ်ထံၣ်ဘၣ်လၢဖိန့ၣ်, ဒီးယအီမိာ်ဆူၣ်ဒီးယဖၠးတမုာ်, ယဖၠးမိၢ်န့ၣ် ယဘၣ်ဖၠးကီကီလီၤ. ယဘၣ်ဖၠးဖးနးန့ၣ်, ယတဲန့ၣ်ယမါန့ၣ်, နမ့ၢ်ပာ်တီၢ်ယၤဒီးပာ်တီၢ်, မ့မ့ၢ်မိၢ်မ့ၢ်ယပာ်တီၢ်ဧါ, ယဘၣ်ဂ့ၢ်လိာ်ယၤမနုၤယၤ, ဘၣ်ဆၣ်ဒီးယအဲၣ်ဒိးထံၣ်ဘၣ်ယဖိတဂၤ ကမၤန့ၢ်ဝဲဒၣ်တၢ်လၤကပီၤဝဲန့ၣ် ယတချုးသံဒံးဘၣ်အဃိဒီး, ယအဲၣ်ဒိးထံၣ်ယဖိအဃိဒီး, ယဒိးမိၢ်ဒ်တမံၤစ့ၢ်ဘၣ်န့ၣ်တၢ်န့ၣ် မၤဃုာ်သးလၢတၢ်ဂ့ၤ, ဒီးယဘၣ်တၢ်ဒီးကစၢ်ယွၤမနုၤယၤ ယဟ့ၣ်ကစၢ်ယွၤ တဒိၣ်တအါဘၣ်လီၤ. ဘၣ်မနုၤန့ၣ် ယမၤဒီးယကစၢ်တၢ်မ့ၢ်တန့ၢ်ဘၣ်. အဃိဒီး တဘၣ်စူးတံၢ်ဂၤနတၢ်နလုၢ်နလၢ်လၢအပူၤကွံာ်သ့ၣ်တဖၣ်, တုၤလၢနဟဲတုၤလၢအီစထြ့လယါန့ၣ်ကဲဒီး နကျဲဝဲန့ၣ်အိၣ်ဒၣ်တၢ်န့ၣ်မၤတဂ့ၤ. တၢ်ယဲၢ်မံၤတမံၤ, တၢ်လၢအပူၤကွံာ်သ့ၣ်တဖၣ် တမၤထီၣ်မၤထီနတၢ်အိၣ်မူ, ပအိၣ်ဝဲအဃိဒီး တနီၤန့ၣ်ပာ်တီၢ်တက့ၢ်. ဆူညါတဘျီန့ၣ် အိၣ်မူဂ့ၤကတၢၢ်လၢတၢ်ဆၢကတီၢ်ခဲအံၤအဂီၢ်တက့ၢ်. ယဲယပီဒီး AKO, ယအိၣ်လၢ Sydney န့ၣ် ယကဲဝဲဒၣ် ဖုဆၢၣ်ထီဆှံ, တၢ်ယဟဲတုၤဒီးတၢ်ဝဲ ပတကျၢၤန့ၣ် ယပီဒီးဖုမီၢ်လ့ဒိၣ် ယပီဒီးသရၣ်ဒဲနၢၣ်စူလ့ၣ် သရၣ်တၢ်မျၢ်ဂီၤသ့ၣ်, ဒီးပမၤဝဲဒၣ် sponsor ပှၤလၢပလီၢ်ခံ, ဒီးပမ့ၢ်ဘၣ်တဲလၢအဖုၣ်န့ၣ် တၢ်လဲၤလဲၤသ့ၣ်တဖၣ်န့ၣ် ယ fight တံၢ်ဒီးယပာ်ကီက့ၤ, ဒီးယလဲၤကီၢ်ဆူ Western ဒီးယမၤတၢ်မၤဝဲန့ၣ်, ပမ့ၢ်ဘၣ်တဲန့ၣ် ပဒီမါခဲ ပကသူအိၣ်တၢ်အီၣ်တၢ်အီအိၣ်ဝဲဒၣ် flag ပူၤန့ၣ် ပတဘျီပမၤတဖျၢၣ်, တမ့ၢ်လၢပပတုာ်လီၤပသးလၢနီၢ်မၤသးဘၣ်, တဘျီပလီၤဘှံးလီၤတီၤစ့ၢ်လီၤ ပမၤပဟဲတုၤသီဘျီတၢ်မဒွးဘၣ်, နဲဝဲန့ၣ် တမ့ၢ်ခ့ၣ်စူၤအီၤခၢၣ်လၢအီၣ်ဘၣ်, လါလဲယၤဒီး အိၣ်ဒီးပမၤဘၣ်, ပသကိးတနီၤဒီးတၢ်ဟဲတုၤဒီး အိၣ်ဒီးအိၣ်ဒီးအိၣ်ဒီးအိၣ်ယၤန့ၣ်, အိၣ်ယၤန့ၣ် ဒီးအိၣ်လၢဒဲကဝီၤဒီးအိၣ်ယၤန့ၣ်, ဒီးမ့ၢ်ဘၣ်တဲလၢ ပဆိကမိၣ်က့ၤလၢအကီတကပၤ, အဝဲသ့ၣ်စူးတံၢ်က့ၤဝဲ, အယဟဲတုၤအီစထြ့လယါပဒိၣ်, အီစထြ့လယါပဒိၣ်ဘၣ်လုၢ်အီၤယၤနၤ, အတကဲတကဲလီၤ, အတၢ်မ့ၢ်လဲၤသ့ၣ်ညါဝဲဖဲလဲၣ်တဲတဘၣ်, မတၤဟ့ၣ်အီၤတၢ်မၤလိန့ၣ်လဲၣ်တဲတဘၣ်, အကနၤလီၤ, အဝဲသ့ၣ်ဖီၣ်တံၢ်က့ၤသနူ, အဃိဒီး တၢ်ယဲၢ်ဘီတဘီန့ၣ် အိၣ်မူဂ့ၤကတၢၢ်လၢတၢ်ဆၢကတီၢ်ခဲအံၤအဂီၢ်တက့ၢ်. ပတဘၣ်ဆိကမိၣ်လၢတၢ်အိၣ်ဖှိၣ်မၤ ကဘၣ်မၤတၢ်လၢယဂီၢ်, တၢ်အိၣ်ဖှိၣ်ကရၢနံ ကရၢနံလီၤ, ကရၢနံတၢ်အိၣ်ဖှိၣ်ကမၤတၢ်လၢယဂီၢ်, နကဆ့ၣ်နီၤအိၣ်ခိးယၤန့ၣ် no, ယကမၤတၢ်လၢတၢ်အိၣ်ဖှိၣ်ကရၢနံအဂီၢ်, ယကမၤတၢ်လၢတၢ်အိၣ်ဖှိၣ်ကရၢနံအဂီၢ်, တမ့ၢ်လၢတၢ်အိၣ်ဖှိၣ်ကရၢနံကမၤတၢ်လၢယဂီၢ်တမ့ၢ်ဘၣ်. ဆူညါတဘျီ ကတဲာ်ကတီၤပာ်တၢ်လၢခါဆူညါအဂီၢ်တက့ၢ်. ပှၤကသ့ၣ်ညါသရၣ်ဖီနီၤ, ဖုဖီလၢ အဝဲန့ၣ်မ့ၢ်ဝဲယသရၣ် လၢ 87 ဒၣ်ယလဲၤအိၣ်ကၠိန့ၣ်, အါသ့ၣ်ဒီမါခံဂၤကဲကသံၣ်သရၣ်ဒီး အဝဲသ့ၣ်သိၣ်လိပှၤဖးထဲ ဖုသရၣ်ဖီန့ၣ် အဝဲဒၣ်ဟံးဝဲဒၣ် ယတဲအဃိဒီးကဘၣ်ပျၢ်လီၤလၢ media အိၣ်တဂ့ၤ sorry လီၤ ခဲကယတဲ အဝဲကဲလၢယဟးတဲအဂ့ၢ် အဝဲဒၣ်ဖံန့ၣ် ယမ့ၢ်ချၢန့ၣ် အဝဲအ့ၣ်လိာ်သး ဖံ တၢ်လၢပှၤဒိဝဲၢ်ကရၢန့ၣ် ဒိဝဲၢ်မုၣ်ကရၢန့ၣ် အကလုၢ်သ့ ဖုဝဲန့ၣ် ပှၤလၢညီၣ်လ့ကွံာ်အဆိ တၢ် ပှၤဒိဝဲၢ်မုၣ်အ့ၣ်ယၤ မၤတကဲလီၤ အဝဲ အဟံးအုးသၢဖျၢၣ် သၢဖျၢၣ်လွံၢ်ဖျၢၣ် သၢဖျၢၣ် ဒီးပှၤပှၤထံၣ်ဒီးပှၤတဲ ဖုဖီန့ၣ်အဟံး ဖုဖီန့ၣ် တထ့ဖုဖီန့ၣ် အမါပှၤဒိဝဲၢ်မုၣ် နတၢ်မ့ၢ်တအိၣ်ဘၣ် နဟ့ၣ်ဒၣ်တသ့ဘၣ် နဟ့ၣ်ဒၣ်တအိၣ်ဘၣ် ဒီးဖုတၢ်လၢဖုန့ၣ် အဝဲအတၢ်အိၣ်အဃိဒီး အဝဲမၤဘူၣ်မၤတီၢ်ဝဲဒၣ်တၢ်သ့ၣ်တဖၣ်န့ၣ် အဝဲမၤဝဲလၢတၢ်ဂ့ၢ်တၢ်ဂ့ၢ် အဃိဒီး ဖဲအံၤန့ၣ်တၢ်ကတိၤ ဃုဘီတဘီန့ၣ် ကတဲာ်ကတီၤပာ်တၢ်လၢ ခါဆူညါအဂီၢ်တက့ၢ်. အကတၢၢ်တဘီလီၤ တထီလၢၤဘၣ် ကတၢၢ် နွံဘီတဘီဒီးအကတၢၢ်န့ၣ် ခဲမုၢ်ဆ့ၣ်ဒီးခါဆူညါ တၢ်ဆိၣ်ဂ့ၤဆိၣ်ဝါအါမးလၢ နဒိးန့ၢ်ဘၣ်အီၤတဖၣ် ဒိးသန့ၤဒီးအသးလၢတနံၤ ဒိးသန့ၤဒီးလၢတနံၤ နတၢ်ဃုထၢ ဒီးတနံၤအံၤ နတၢ်အိၣ်မူအဖီခိၣ်လီၤ. မ်ယွၤဆိၣ်ဂ့ၤက့ၤ သရၣ်လံတၢ်အိၣ်ဖှိၣ်စးလၢ ဖုသရၣ်ဒိၣ် ပသရၣ်ဒိၣ် ဒီးတုၤဆူတၢ်အိၣ်ဖှိၣ်ဖိအဆံး ဒီးတုၤလၢပှၤအိၣ်လၢမူဟိဖုပူၤန့ၣ်တက့ၢ်. တၢ်ဘျုး.